ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်ဝဲဒၣ်တၢ်ကွဲးလၢ CSILA အတၢ်ကွဲးတခါ, တဂီၤညါအံၤန့ၣ်ဒီး အဝဲကွဲးဝဲဒၣ်ဘၣ်ဃးဒီး Cambodia ဒီးအမဲရကၤ အတၢ်ရ့လိာ်မုာ်လိာ်လၢလီၤဆံးလီၤစှၤအဂ့ၢ်အကျိၤန့ၣ်လီၤ. လၢအပူၤကွံာ်တဘျီလံ CSILA အတၢ်ကွဲးန့ၣ်ဒီး ယဟံးန့ၢ်ယတဲဂုာ်တံၤသကိးသ့ၣ်တဖၣ်, အဝဲကွဲးဝဲဘၣ်ဃးဒီး LA တၢ်တၢထီၣ်တၢလီၤအဂ့ၢ်အကျိၤ တဂီၤညါအံၤန့ၣ်ဒီး ယဟံးန့ၢ်ကဒီးဝဲ အတၢ်ကွဲးတဘျီကဒီး အဝဲကွဲးဝဲဒၣ် တၢ်ဂ့ၢ်ခိၣ်တီဖုၣ်ဖုၣ်ကိာ်ဖိ တဲဝဲဒၣ် เขมรโดนตบหน้ากลางเวทีโลก တဲဝဲဒၣ်လၢ Cambodia ဘၣ်တၢ်ဒဲအမဲာ် လၢဟီၣ်ခိၣ်ဒီဖျၢၣ်အတၢ်အိၣ်ဖှိၣ်အပူၤ, တမ့ၢ်လၢဒဲအဝဲ ပှၤမဲာ်သၣ်လိၤလိၤကန့ၣ်ဘၣ်မး အခီပညီန့ၣ် ကဲဝဲဒၣ် တၢ်ကတိၤအၢကတိၤသီအသိး ကကန့ၣ်န့ၣ် ဘၣ်တၢ်စံးအၢစံးသီလၢဟီၣ်ခိၣ်ဒီဖျၢၣ်အမဲာ်ညါန့ၣ်လီၤ. တၢ်ကွဲးန့ၣ်ဒီး အဝဲကွဲးလီၤဝဲဒၣ်ဖဲ 17 6 2025 ဖဲအပူၤကွံာ် 15 ပနံးလီၤ. ဖဲယဆ့ၣ်နီၤဖးတၢ်ခါန့ၣ်ဒီး 9 နၣ်ရံၣ်, အတၢ်န့ၣ်ဒီးကဘၣ်ဝဲဒၣ်ဖဲ 8 နၣ်ရံၣ် 45 ပနံး ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ฮุน มาเน็ต นายกรัฐมนตรีเขมร ได้เข้าเรียนที่เวสต์พอยต์ ก็เพราะบารมีของพ่อฮุน เซน တဲဝဲဒၣ်လၢတၢ်လၢ ฮุน มาเน็ต Cambodia အကီၢ်ခိၣ်သီသံၣ်ဝဲခဲအံၤတဂၤအံၤန့ၣ် အနုာ်လီၤမၤလိဘၣ်တၢ်လၢ West Point န့ၣ် တဲဝဲဒၣ် ဟဲသးခီဖျိလၢ အပၢ်အတၢ်စိတၢ်ကမီၤသးလီၤ. အဃိသတးန့ၣ် တဲဝဲဒၣ်အမဲရကၤန့ၣ်ဒီး ဟ့ၣ်အီၤတၢ်ခွဲးတၢ်ယာ် လၢကနုာ်လီၤမၤလိဘၣ်တၢ်လၢကီၢ်အမဲရကၤပူၤ ဘၣ်ဆၣ်သနာ်က့ အဝဲကွဲးဝဲ แต่กลับถูกตอบแทนด้วยความเนรคุณ ဒိးန့ၢ်ဘၣ်တၢ်ဘျုးတၢ်ဖှိၣ်လၢအမဲရကၤကီၢ် နုာ်လီၤမၤလိဘၣ်တၢ်ဘၣ်ဆၣ်သနာ်က့ အဝဲမၤကၣ်ကဒါက့ၤအမဲရကၤလၢတၢ်တသ့ၣ်ညါအမဲရကၤအဘျုးအဖှိၣ်ဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်ကကအံၤ จากมิตรในอดีตกลายเป็นศัตรูเชิงยุทธศาสตร์ในปัจจุบัน တဲဝဲလၢညါန့ၣ် အမဲရကၤဒီး Cambodia မ့ၢ်ထံကီၢ်လၢ အရ့လိာ်မုာ်လိာ်သး ကဲဒီတံၤဒီသကိးလိာ်သးလီၤ. တဲဝဲဘၣ်ဆၣ်သနာ်က့ခဲခါအံၤ ကဲထီၣ်က့ၤဒုၣ်ကဲထီၣ်က့ၤဒါလံ. ဘၣ်မနုၤအဃိသတးလဲၣ် တဲဝဲဒၣ် ဟဲသးခီဖျိလၢ เขมรไม่รู้จักบุญคุณของสหรัฐ မ့ၢ်လၢ Cambodia န့ၣ် တသ့ၣ်ညါအမဲရကၤအဘျုးအဖှိၣ်ဘၣ်. สุดท้ายอเมริกาก็เทเขมรทิ้ง และตัดสินใจจดจำในฐานะภัยคุกคามมากกว่าพันธมิตร လၢခံဘျီန့ၣ် တဲဝဲဒၣ် အမဲရကၤန့ၣ် ဘၣ်လူၤကွံာ်ဘၣ်တၢၢ်ကွံာ် Cambodia ဒီးဆၢတဲာ်လီၤအသး လၢကပာ်ပနီၣ်ဝဲဒၣ် Cambodia အံၤ မ့ၢ်ပှၤလၢ ယိၤတဲဝဲဒၣ် ภัยคุกคาม မ့ၢ်ပှၤလၢအကဒုးကဲထီၣ်ပှၤတၢ်ကီတၢ်ခဲ အါန့ၢ်အဝဲပကပာ်တံၤပာ်သကိးအီၤဒံးန့ၣ်လီၤ. အမဲရကၤပာ်ပနီၣ်ဃာ်ဝဲဒၣ် Cambodia န့ၣ် လၢပှၤလၢကဒုးကဲထီၣ်ပှၤတၢ်ကီတၢ်ခဲ လၢညါန့ၣ်ဒုးပာ်ဝဲဒၣ်လၢမ့ၢ်တမူမ့ၢ်တကိးမး ဘၣ်ဆၣ်သနာ်က့ခဲခါအံၤ တမ့ၢ်ဒ်န့ၣ်လၢၤဘၣ် တဲဝဲ. ဝံၤဘျီန့ၣ် အဝဲကွဲးဝဲတဲ ပမ့ၢ်က့ၤကွၢ်ကဒါက့ၤလၢ 1990 တုၤလၢနံၣ် 2000 ဖဲအနံၣ် 10 ကပိာ်ကပၤန့ၣ် အမဲရကၤဂုာ်ကျဲးစၢးကဟုကယာ်ဝဲဒၣ် တၢ်ရ့လိာ်မုာ်လိာ်ဒီး Cambodia ဒီးဖဲန့ၣ်န့ၣ် တဲဝဲဒၣ် Mitch McConnell အဝဲမ့ၢ်ဝဲဒၣ်ဘျီၣ်ထီအကရူၢ်တဂၤ အဝဲအိၣ်လၢ Kentucky ဒီး McConnell အံၤန့ၣ် အဝဲမ့ၢ်ပှၤလၢ sign ထိလီၤဝဲဒၣ်လၢလံာ်အပူၤ ဒ်သိးဒီး Hun Manet ကနုာ်လီၤမၤလိဘၣ်ဝဲဒၣ်လၢ West Point န့ၣ်လီၤ. တဲဝဲဒၣ် နီၢ်ကီၢ်န့ၣ်ဒုးတၢ်လၢ West Point န့ၣ် တတူၢ်လိာ်ကြီကလုာ်ဂၤ ပှၤထံဖိကီၢ်ဖိလၢကနုာ်လီၤမၤလိတၢ်ဘၣ်. ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်လၢကနုာ်လီၤမၤလိဘၣ်တၢ်အဂီၢ်န့ၣ် အဝဲကွဲးဝဲ เว้นแต่จะได้รับการเสนอชื่อ nomination จากสมาชิกรัฐสภาสหรัฐ หรือกระทรวงกลาโหม နကနုာ်လီၤမၤလိဘၣ်တၢ်အဂီၢ်န့ၣ် အတၢ်ပာ်ပနီၣ်အိၣ်ဝဲဒၣ် ဒ်အံၤ တဲဝဲဒၣ် ကဘၣ်န့ၢ်ဝဲဒၣ်တၢ်ပျဲ လၢအမဲရကၤအဘျီၣ်ပူၤ မ့တမ့ၢ်ဘၣ်ခီန့ၣ် ကဒိးန့ၢ်ဘၣ်တၢ်ပျဲလၢအမဲရကၤ တၢ်ဒီသဒၢဝဲၤကျိၤမး နကနုာ်လီၤမၤလိဘၣ်တၢ်လၢ West Point န့ၣ်လီၤ. အဃိသတးဒီးန့ၣ်ဒီး အဝဲ Hun Manet Cambodia အကီၢ်ခိၣ်ခဲခါအံၤန့ၣ်ဒီး နုာ်လီၤမၤလိဘၣ်ဝဲဒၣ်န့ၣ် တမ့ၢ်လၢအမဲရကၤဘျီၣ် တမ့ၢ်လၢအမဲရကၤတၢ်ဒီသဒၢဝဲၤကျိၤပျဲအီၤတမ့ၢ်ဘၣ် တဲဝဲဒၣ်. အဝဲဒိးန့ၢ်ဘၣ်တၢ်သးကညီၤတၢ်မၤစၢၤအီၤလၢ Mitch McConnell Kentucky အဘျီၣ်ထီတဂၤန့ၣ်လီၤ. ဝံၤဘျီန့ၣ် အဝဲကွဲးဝဲဒၣ် กรณีของฮุนมาเน็ตจึงถือเป็นข้อยกเว้นพิเศษที่เกิดจากความหวังดีทางการทูต တဲဝဲဒၣ်လၢ ฮุนมาเน็ต အတၢ်နုာ်လီၤမၤလိဘၣ်လၢ West Point န့ၣ်ဒီး ဟဲသးခီဖျိလၢ တၢ်ခွဲးတၢ်ယာ်လီၤဆီ တဲဝဲဒၣ်ကကန့ၣ် အဃိသတးဒီးန့ၣ် တဲဝဲအဝဲမ့ၢ်ဝဲဒၣ်ပှၤလၢ Cambodia ကီၢ်အဂၤတအါဘၣ် လၢတၢ်မၤနီၣ်မၤဃါအပူၤ လၢနုာ်လီၤမၤလိဘၣ်တၢ်လၢ West Point န့ၣ်လီၤ. ဝံၤဘျီန့ၣ် တဲဝဲဒၣ် ด้วยความช่วยเหลือจากฝ่ายการเมืองสหรัฐในยุควอชิงตันยังพยายามประคับประคองความสัมพันธ์กับฮุนเซน တဲဝဲဒၣ် ဖဲန့ၣ်အဆၢကတီၢ်ခါန့ၣ်ဒီး Washington အဝဲဂုာ်ကျဲးစၢး ကဟုကယာ်ဃာ်အတၢ်ရ့လိာ်မုာ်လိာ်ဒီး Cambodia အဆၢကတီၢ်ဖဲန့ၣ်အခါန့ၣ်ဒီး အခီပညီ အမဲရကၤတၢ်သးကညီၤတၢ်မၤစၢၤအီၤအဃိသတးဒီးန့ၣ် တဲဝဲဒၣ်လၢ အဝဲနုာ်လီၤမၤလိဘၣ်တၢ် ဒီးဖဲန့ၣ်အဆၢကတီၢ်ခါန့ၣ်ဒီး အမဲရကၤသနာ်က့ ပကတဲတ့ၢ်ဘၣ်လၢဒ်သိးဒီးအတၢ်ရ့လိာ်သးဒီး Cambodia အကီၢ်သူၣ်တသီၣ်တဲာ်တဂ့ၤန့ၣ် ဒီးအဝဲဒၣ် အိၣ်ဒီးတၢ်ရ့လိာ်မုာ်လိာ်စ့ၢ်ကီးသးဒီး Hun Sen ဖဲန့ၣ်အဆၢကတီၢ်ခါန့ၣ်ဒီး ပကတဲတ့ၢ်မးလၢပှၤဟ့ၣ်အီၤတၢ်ခွဲးတၢ်ယာ်လီၤဆီန့ၣ်လီၤ. ဝံၤဘျီန့ၣ် တဲဝဲဒၣ် แต่เมื่อเรียนจบ เขากลับนำความรู้ไปฝึกกองกำลังลับ BHQ เพื่อกดขี่ประชาชน ลอบสังหารฝ่ายค้าน และสร้างเครือข่ายอำนาจของตระกูล တုၤမ့ၢ်လၢ Hun Manet အဝဲမၤလိဖျိထီၣ်ဝဲဒၣ်ဖဲန့ၣ်ဘျီန့ၣ် အဝဲက့ၤဒုးအိၣ်ထီၣ်ဝဲဒၣ်ပှၤစိာ်တၢ်စုကဝဲၤတဖုကိးဝဲဒၣ်အမံၤလၢ BHQ ပှၤစိာ်တၢ်စုကဝဲၤတဖုအံၤန့ၣ် မ့ၢ်ပှၤတဖုလၢဒ်သိးဒီးယသ့ၣ်ညါခဲခါအံၤန့ၣ် မ့ၢ်ဝဲဒၣ် bodyguard လိၤလိၤ လၢအအံးထွဲကွၢ်ထွဲဝဲဒၣ် Hun Sen အဒူၣ်ဖိထၢဖိအ family န့ၣ်လီၤ. အဃိသတးဒီးန့ၣ် တဲဝဲဒၣ်တုၤမ့ၢ်လၢ Hun Manet ဖျိထီၣ်ဘျီန့ၣ်ဒီး အဝဲက့ၤကရၢကရိက့ၤမၤဂ့ၤက့ၤ ဒုးအိၣ်ထီၣ်ဝဲဒၣ် BHQ ပှၤစိာ်တၢ်စုကဝဲၤတဖုအံၤ ဝံၤဘျီန့ၣ် တဲဝဲဒၣ်ဟးမၤနၢၤအီၣ်ဃီၣ်ဝဲဒၣ်ပှၤလၢအတၢ်ထံၣ်တလီၤပလိာ်ဒီးအီၤဘၣ်သ့ၣ်တဖၣ် ဒ်သိးဒီးတဲဝဲဒၣ် ကသူၣ်ထီၣ်ဝဲဒၣ် အ family အဒူၣ်ဖိထၢဖိ အဘီအမုၢ် ဒ်သိးဒီးပှၤသုတမၤဘူးမၤတံၢ် ပှၤကပျံၤဘၣ်အသုဝဲသ့ၣ်တဖၣ်အ family န့ၣ်လီၤ. တၢ်လၢ BHQ အံၤန့ၣ် အကဲပှၤစိာ်တၢ်စုကဝဲၤလၢအဒီသဒၢဃာ်ဝဲဒၣ် Hun Sen ဒီးပှၤဟံၣ်ဖိဃီဖိ ဒီးပှၤတဒူၣ်န့ၣ်ဒုးပှၤပကွၢ်န့ၣ် အတၢ်လၢတၢ်ပှဲၤအိၣ်ဂ့ၤမး ယထံၣ်အိၣ်ဒီးအစဲးကၢၤလၢအဂ့ၤ, စဲးကၢၤလၢပတီၢ်ထီလၢနီၣ်န့ၢ်ချ့ အိၣ်စ့ၢ်ကီးဒီးကါ, အဝဲဒ်သိးဒီးအမဲရကၤအပၢၤကီၢ်ကါသ့ၣ်တဖၣ်န့ၣ် ပှၤကါစၢၤန့ၣ်ဂ့ၤမး ယကွၢ် အ BHQ အဝဲအကါတဒူၣ်န့ၣ် ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် และวันนี้ ทรัมป์ตบหน้าตระกูลฮุนกลางเวทีโลก တဲဝဲဒၣ်မုၢ်မဆါတနံၤညါအံၤ အမဲရကၤလီၤဆီဒၣ်တၢ်ကီၢ်ခိၣ် Donald Trump အဝဲဟ့ၣ်ဝဲဒၣ်တၢ်အဒိ ဒ်သိးဒီးဒဲဝဲဒၣ် ဟုၣ် အ family အံၤအမဲာ်သၣ် လၢဟီၣ်ခိၣ်ဒီဖျၢၣ်အတၢ်အိၣ်ဖှိၣ်အပူၤန့ၣ်လီၤ. အခီပညီဒဲဝဲဒၣ် Hun Sen အ family အမဲာ်သၣ်လၢဟီၣ်ခိၣ်ဒီဖျၢၣ်အတၢ်အိၣ်ဖှိၣ်အပူၤ, ဘၣ်မနုၤအဃိသတးလဲၣ် တဲဝဲခါခါအံၤန့ၣ် အမဲရကၤအိၣ်ဒီးအတၢ်တိာ်ကျဲၤလၢက ban ဝဲဒၣ် ပှၤ Cambodia ဒ်သိးဒီးသုတနုာ်လီၤလၢအမဲရကၤကီၢ်ပူၤတဂ့ၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ ขึ้นบัญชีดำ Who Runs Group และบริษัทในเครือข่ายของตระกูลฮุนเซน အမဲရကၤသနာ်က့က blacklist ဝဲဒၣ် က boycott ဝဲဒၣ် ကိးဝဲဒၣ်လၢ Who Runs Group အကဲဝဲဒၣ် မတၤဒုအဖုလဲၣ်တသ့ၣ်ညါဘၣ်တၢ်တခါအံၤ ဝံၤဘျီန့ၣ် က boycott စ့ၢ်ကီးဝဲဒၣ် company လၢအအိၣ်ဝဲဒၣ်လၢ Hun Sen အ family အတၢ်အံးထွဲကွၢ်ထွဲသ့ၣ်တဖၣ်အဖီလာ် ဝံၤဘျီန့ၣ် တဲဝဲဒၣ် ระบุชัดว่ากัมพูชาเป็นพันธมิตรของกลุ่มจีนสีเทา และกลายเป็นแหล่งฟอกเงินระดับโลก တဲဝဲဒၣ် Cambodia ခါခါအံၤန့ၣ် အဝဲမၤတၢ်ရ့လိာ်မုာ်လိာ်ဒီးတရူး ပှၤမၤအီၣ်မုၢ်ကျိၤဝဲၤကွာ်လၢအတကဆှီဘၣ်သ့ၣ်တဖၣ်လံ, ဒီး Cambodia အကီၢ်ခါခါအံၤန့ၣ် ကဲထီၣ်ဝဲဒၣ် တၢ်တာ်ကျိၣ်တာ်စ့, တၢ်မၤကဆှီထီၣ်စ့, တၢ်လံၣ်အီၣ်လီအီၣ်အလီၢ် လၢဟီၣ်ခိၣ်ဒီဖျၢၣ်အလီၢ်အကျဲလံ. ခါခါအံၤန့ၣ် ဝံၤဘျီန့ၣ် ကွဲးဝဲဒၣ် กัมพูชาในยุคปี 2020 เท่ากับคาสิโนในโลกใต้ร่มจีน တဲဝဲဒၣ် နံၣ် 2020 အံၤန့ၣ် Cambodia န့ၣ် ကဲထီၣ်က့ၤဝဲဒၣ် casino ဟီၣ်ခိၣ်ဒီဖျၢၣ်အ casino လၢအအိၣ်ဝဲဒၣ်လၢတရူး အတၢ်အံးထွဲကွၢ်ထွဲအဖီလာ်လံ. ဝံၤဘျီန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် မၤဝါထီၣ်က့ၤဝဲဒၣ်စ့လၢ ABA Bank ဒီး Bank of Cambodia အခီပညီတရူးသ့ၣ်တဖၣ်န့ၣ် လၢအလံၣ်အီၣ်လီအီၣ်ဝဲဒၣ်တၢ်တာ်ကျိၣ်တာ်စ့ ဟးဃုအီၣ်ကျိၣ်ဃုအီၣ်စ့ လၢန့ၣ်သ့ၣ်တဖၣ်န့ၣ် မၤကဆှီထီၣ်က့ၤဝဲဒၣ်အစ့ လၢ ABA Bank ဒီးလၢ Bank of Cambodia ဝံၤဘျီန့ၣ် တဲဝဲဒၣ်လၢ Cambodia န့ၣ် สร้างเมืองเฉพาะคนจีนในสีหนุวิลล์ เกาะกง และปอยเปต တဲဝဲဒၣ် Cambodia သူၣ်ထီၣ်ဝဲဒၣ်ဝ့ၢ်လီၤဆီဒုးအိၣ်ဝဲဒၣ်ထဲပှၤတရူး လၢတၢ်လီၢ်န့ၣ် ကိးဝဲဒၣ်လၢ สีหนุวิลล์ ဒီးလၢ เกาะกง ဒီးလၢ ปอยเปต န့ၣ်လီၤ. အခီပညီန့ၣ် အမဲရကၤကွၢ်ဝဲဒၣ်ဒုးပှၤ အဝဲ Cambodia ခါခါအံၤဒုးလွဲၢ်ဖးယံာ်လံ. အတၢ်ရ့လိာ်မုာ်လိာ်ဒီးတရူးပဒိၣ်န့ၣ်တတဲဘၣ်. အတၢ်ရ့လိာ်မုာ်လိာ်ဒီးတရူးလၢအမၤအီၣ်မုၢ်ကျိၤဝဲၤကွာ်တကဆှီဘၣ်သ့ၣ်တဖၣ်လံ. ဒီးမုၢ်ကျိၤဝဲၤကွာ်လၢတကဆှီဘၣ်သ့ၣ်တဖၣ်န့ၣ် ဒိၣ်ကၠိဒိၣ်ကမီၤ အဂံၢ်စဲၤလီၤ မဲထီၣ်ဘၢဝဲဒၣ် Cambodia အကီၢ်လၢာ်လံ. အဃိသတးဒီးန့ၣ် အဲၣ်ဒိးတဲဝဲဒၣ်ခါခါအံၤန့ၣ် Cambodia ကီၢ်အိၣ်မူဝဲဒၣ်သ့, လဲၤထီၣ်လဲၤထီဝဲဒၣ်သ့, နီၢ်ဆဲးဒူဆဲးဟ့သးသ့အံၤန့ၣ် ဟဲသးခီဖျိလၢ ဒိးန့ၢ်ဘၣ်ဝဲဒၣ်စ့ လၢတရူးအမုၢ်ကျိၤဝဲၤကွာ်လၢတကဆှဲတကဆှီဘၣ်သ့ၣ်တဖၣ် လၢပှၤတ့ထီၣ်န့ၢ်အလီၢ်အကျဲလၢ สีหนุวิลล์ လၢ เกาะกง ဒီးလၢ ปอยเปต သ့ၣ်တဖၣ်န့ၣ်လီၤ. တကးဒံးဘၣ် တဲဝဲဒၣ် อนุญาตให้จีนขุดอุโมงค์ใต้ดินเชื่อมคาสิโนกลางกรุงพนมเปญ ဟ့ၣ်စ့ၢ်ကီးဝဲဒၣ်တရူးအခွဲးအယာ် Cambodia န့ၣ် ဟ့ၣ်စ့ၢ်ကီးဝဲဒၣ်တရူးတၢ်ခွဲးတၢ်ယာ် လၢကခူၣ်လီၤဝဲဒၣ်တၢ်ပူၤ join ဝဲဒၣ် ဖနွမ်းပ့ၣ် Cambodia အဝ့ၢ်ခိၣ်န့ၣ် လဲၤဖျိထီၣ်ဝဲဒၣ်လၢ casino တၢ်တၤကျိၣ်တၤစ့အလီၢ်န့ၣ်လီၤ. အခီပညီန့ၣ်ဒီး နမ့ၢ်လဲၤလၢဟီၣ်ခိၣ်မဲာ်ဖံးခိၣ်န့ၣ် တၢ်ကီတၢ်ခဲမ့ၢ်အိၣ်ထီၣ်န့ၣ် တၢ်ကီတၢ်ခဲတအိၣ်ဘၣ်. ပကဟ့ၣ်နၤတၢ်ခွဲးတၢ်ယာ်ခူၣ်လၢတၢ်ပူၤန့ၣ် နကလ့လၢၤဘၣ်ဘျ့ဘျ့ဆှီဆှီ ဆွံတဒုဘၣ်တလ့လၢၤဘၣ် အိၣ်ဒၣ်နသူဝဲအံၤလီၤ. အခီပညီပှၤမၤအီၣ်မုၢ်ကျိၤဝဲၤကွာ်လၢတကဆှီဘၣ်သ့ၣ်တဖၣ်န့ၣ်ဒီး ကလ့ထီၣ်လ့လၢၤဘၣ်ဝဲဒၣ် casino အလီၢ်ဒီး ဖနွမ်းပ့ၣ် Cambodia အဝ့ၢ်ခိၣ်အလီၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် ทหาร BHQ ที่เคยฝึกจากตะวันตก กลายเป็นเครื่องมือปกป้องอำนาจเผด็จการ တဲဝဲဒၣ်လၢ BHQ အသုး ပှၤသ့ၣ်တဖၣ်အံၤန့ၣ် တနီၤန့ၣ် တဲဝဲဒၣ် ဒိးန့ၢ်ဘၣ်တၢ်ဖံးလိမၤလိလၢကီၢ်မုၢ်နုာ် လဲၤမၤလိသးလၢအမဲရကၤကီၢ် လၢယူရိးကီၢ် ဘၣ်ဆၣ်သနာ်က့ တဲဝဲဒၣ်ခဲခါအံၤပှၤသ့ၣ်တဖၣ်အံၤ ကဲထီၣ်က့ၤဝဲဒၣ် ပှၤစိာ်တၢ်စုကဝဲၤတဖု လၢအဒီသဒၢဝဲဒၣ်ပှၤအၢပှၤသီ လၢအဒိၣ်စိဒိၣ်ကမီၤသ့ၣ်တဖၣ်အံၤန့ၣ်လီၤ. အဲၣ်ဒိးတဲဝဲဒၣ် မ့ၢ်ဝဲဒၣ် Hun Sen ဒီးအ family သ့ၣ်တဖၣ်န့ၣ်လီၤ. ဝံၤဘျီန့ၣ် ကွဲးက့ၤဝဲဒၣ် တဲဝဲပှၤသဝီဖိ ဒုးအိၣ်ထီၣ်ဝဲဒၣ်တၢ်သံကွၢ် ကကးအံၤ รู้แล้วว่าผู้นำเขมรคบไม่ได้ และยังทรยศแม้กระทั่งอเมริกา ผู้เคยมีพระคุณกับฮุนมาเนต တဲဝဲဒၣ် နသ့ၣ်ညါလံတမ့ၢ်ဧါ, Cambodia န့ၣ် နရ့အီၤတသ့ဘၣ်, ဒီးမ့ၢ်ထံကီၢ်တဘ့ၣ် လၢတသ့ၣ်ညါက့ၤ အမဲရကၤအဘျုးအဖှိၣ်ဘၣ်. ဘၣ်မနုၤအဃိသတးလဲၣ် အမဲရကၤန့ၣ် မၤဘျုးမၤဖှိၣ်တ့ၢ် Hun Manet လၢအပူၤကွံာ် ဒ်သိးဒီးကနုာ်လီၤမၤလိဘၣ်တၢ် လၢအမဲရကၤကီၢ်ပူၤအဂီၢ်န့ၣ်လီၤ. အကတၢၢ်ကွဲးက့ၤဝဲ แล้วทำไมผู้นำไทยบางคนยังไปคบกับพวกนี้ ဘၣ်မနုၤလဲၣ် တဲဝဲဒၣ် ဘၣ်မနုၤလဲၣ် တၢ်သံကွၢ်အိၣ်ထီၣ်က့ၤလၢအကတၢၢ် ယိၤအပဒိၣ်ပပှၢ်တနီၤနီၤ ဘၣ်လဲၤရ့လိာ်အသးဒီးပှၤအၢပှၤသီ Hun Sen အ family သ့ၣ်တဖၣ်အံၤလဲၣ်. အဝဲဒုးအိၣ်ထီၣ်က့ၤဝဲဒၣ်တၢ်သံကွၢ်တုၤဖဲန့ၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် CSILA ကွဲးလီၤဝဲဒၣ်ဘၣ်ဃးဒီး Cambodia အထံအကီၢ် ဒီး Hun Manet အဂ့ၢ်အကျိၤ အတၢ်ဂ့ၢ်တၢ်ကျိၤလၢအတကဆှဲတကဆှီဘၣ်သ့ၣ်တဖၣ် အခီပညီအဲၣ်ဒိးစံးတၢ်န့ၣ်ဒုး Hun Manet ဒီး Hun Sen အိၣ်ဝဲဒၣ်သ့မုၢ်မဆါတနံၤညါအံၤ ကျိၣ်စ့လၢအီၣ်ဘၣ်အီဘၣ်ဝဲဒၣ် တမ့ၢ်လၢ ကျိၣ်စ့လၢကမူကဂဲၤလၢအထံအလီၢ်ကီၢ်ပူၤဘၣ်. ကျိၣ်စ့သ့ၣ်တဖၣ်န့ၣ် လုၢ်အီၣ်လုၢ်အီဝဲဒၣ် ဟုန်စ့ ဒီးအ family သ့ၣ်တဖၣ်လီၤ. ပထံၣ်ဘၣ်လၢပှၤလဲၤဒိဃာ်ဝဲဒၣ်တၢ်ဂီၤမူန့ၣ် ပှၤတၢ်လၢဟုန်စ့ဒီးအဒၢးတဖျၢၣ်န့ၣ် တပြံနၤသၣ်ဘၣ်. ပှၤတဂၤဟံၣ်ဖးဒိၣ်တဖျၢၣ် လီၤဘီလီၤမုၢ်, လီၤဘီလီၤမုၢ်, လီၤမံန့ၣ်ဒုး တလိၣ်တဲလၢၤဘၣ် ဖျၢၣ်လၢကယၤညါသ့နၤ ဘၣ်ယၤ, အိၣ်ဒီးတၢ်ပီၢ်ထံလီၢ်အိၣ်ဒီး လီၤဘီလီၤမုၢ်ဂ့ၤဘၣ် တဲသ့ဆဲးဆဲးန့ၣ်လီၤ. အဃိသတးဒီးန့ၣ် ကျိၣ်စ့သ့ၣ်တဖၣ်တနီၤန့ၣ်ဒုး ဘၣ်တဘၣ်ကဒိးန့ၢ်ဘၣ်ဝဲဒၣ်လၢ တရူး ပှၤဟဲဘျၢလီၤမုၢ်ကျိၤဝဲၤကွာ်လၢတကဆှီဘၣ်သ့ၣ်တဖၣ်အံၤအအိၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကွဲးလၢ CSILA အနီၢ်ကီၢ်န့ၣ် CSILA အဝဲဆဲးထူဝဲဒၣ် Cambodia ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် တသီခံသီလံ. တၢ်မ့ၢ်တၢ်ယတဟံးန့ၢ်တဲဂုာ်တံၤသကိးဘၣ်ဃီ. အဝဲအံၤ ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.